အိ ဒ်ဘၣ်ဘ့ၣ်မးထံဆါလီၤနီၤ, ဟးန့ၢ်တဘ့ၣ်နီၤ, မိၢ်ပှၤနးတဘ့ၣ်နီၤအံၤ, ပှၤတဲဘ့ၣ်ဒုးဘီန့ၣ်နီၤ, ပှၤထံဆါလီၤ, ထံဆါလီၤ, ဘံဘံ န့ၣ်မး လီၤတဲ ကဲ ဘှီလံ ဘှီလံ. လဲၤလံ လဲၤလံ. က့ၤလီၤလံ က့ၤလီၤလံ, ဟဲထီၣ်လံ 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 အဒိၣ်ကံၣ် ခိၣ်နီၤ, အိၣ်အိၣ်ထံဆါဒီးမိၢ်ပှၢ်လဲၤလဲၤ, မၤယီၤနီၤ ဝဲမိၢ်ပှၢ်တ ကဲ ဂီၤနံၤဟါလၢအဂ့ၤ မုၢ်ဖါတံၢ်တမူတကိးကိးဒံနီၢ်ဂၤဒဲးနီၤ, ဝဲဒုးတဟါညါအံၤနီၤ ပဟဲကဟဲလီၤ ဃုလ့အီၣ်ဃုလ့အီၤဒီး အဝဲတၢ်ဖိဃၢ်တဘ့ၣ်ခံဘ့ၣ်နီၤ, ဒီးထိၣ်ဖိအမတၤဒ်လဲၣ်, ဝဲကၠီ ဝၤပာ်ဒီးသးထံၣ်နီၣ်ဒီးကဒၢယူၤတဒၢဒၢနီၤ, မ့ၢ်ပလဲၤမၤဒီးလံ, အံၤ ယဒိၣ်မးဟါတနံၤန့ၣ် အဝဲလၢမုၢ်ဟါနီၤအံၤ, မုၢ်ဆါခါအံၤ, တၢ်လီၢ်ကျါဒ်ဖးန့ၣ်လီၤ, တၢ်လီၢ်ခုၣ်မးထံအံၤ, ဝးဝးလီၤထံအံၤ, တၢ်လီၢ်ပျီမးနီၤ ပကဒိးဟံးန့ၢ်သု ဆူချ့တၢ်လီၢ်တၢ်ကျဲကဲၤဖိနီၤ, ဟဲလီၤတုၤခါန့ၣ်အံၤကလီၤနီၤ, အိၣ်လၢတဝီပူၤ, လၢအံၤန့ၣ်နီၤ လၢအံၤ, ပအိၣ်ဒီးပှၤညီလၢလၢကွဲတဂၤ, ယီၢ်ပိၢ်နီၤ ယီၢ်ပိၢ်နီၤအံၤ, ပှၤယီၢ်ပိၢ်နီၤတဂၤနီၤ, ပှၤယီၢ်ပိၢ်အံၤ သုထံၣ်အီၤဘျီယါအံၤ, ကွၢ်တမဲာ်လံ, ကွၢ်လံ, ပှၤယီၢ်ပိၢ်နီၤတဂၤ, ယီၢ်ပိၢ်ဖုပှၢ် ကွၢ်အံၤ ပှၤတၢ်လီၢ်တၢ်ကျဲဒုး လိၣ်တဲဘၣ်နီၤ လၢလၢပှဲၤပှဲၤထံဆး, လၢဝါခိၣ်ခါလဲၣ်မုၢ်အံၤ, ပှၤဘုၣ်အီၤဒီးတၢ်မျိုးမျိုးယလီၤနီၤ, တဒ့ၣ်တညၣ်ဒ့ၣ်ဘီအိၣ်ဘ့ၣ်ခံဘ့ၣ်တၢ်ကျဲ, အဆှၢမုၢ်ဟါနီၤ, ဒ်ရၤတကဲဒီး, ဟးလ့လၢဆှိမးအကၢ်ဟဲလီၤနီၤ, ကွၢ်တၢ်လီၢ်မုၢ်မးအံၤနီၤ, အိၣ်တဝၢ်အိၣ်တခီပှၢ်တဲတၢ်တဂ့ၤ, ဒဲဒၣ်ဖဲအံၤတၢ်နီၤ, တဲအိၣ်ဒံးသးကနၣ် ကဲ ကွၢ်ဘၣ်နီၤ ပှၤဘုၣ်အီၣ်နၢလဲၣ်နီၤ, ဘုၣ်အီၣ်ကျီလံခါနီၤ, ဖဲဒၣ်အံၤမုၢ်ဟါဝဲဒံးဘၣ်မး, အိၣ်ကျီကျါဒုဒုဖးန့ၣ်, ကျီကျီကျီအံၤ, အဘျဲၣ်လၢကၠီကျီကျါအံၤ, ဟါ ကျီဖးသူ ကျီဖးသူ, ဒိၣ်မးန့ၣ်, မ်ဆါဘှဲဘှဲကျီကျါ မျိုးဒိၣ်နီၤ, မျိုးဒိၣ်တံၢ်ဟဲဂီၤလံ, ကျီဖးသူ ကျီဖးသူ လၢလၢကျီမိၢ်, ပှၤကျီကျါ မျိုးဒိၣ်တံၢ်ဆး ဘုၣ်အီၣ်တကျီထံ, ပှၢ်တၢ်ဒုးနၢၤထံဆးလီၤ, ထိၣ်ဖးလီၤလံနီၤ, နထိၣ်ဒ့ၣ် နထိၣ်တၢ်အိၣ်ဆူၣ်ခဲလၢာ်လီၤနီၤ, ကွၢ်ဝဲ, တၢ်လီၢ်မုၢ်ယၤထိၣ်ဒ့ၣ်ထိၣ်တၢ်, ဟဲအိၣ်ဝဲမုၢ်နီၤ. ဘုၣ်အီၣ်ဘီဒၣ်, အိၣ်ဒီးကမါလံဖျၢၣ်က့နီၤ ပကလဲၤကွၢ်တကိး, ကမါအံၤ ကွၢ်ဝဲအံၤတၢ်လၢကမါ, ကၠီမဒုနီၤ လဲၤကွၢ်လၢကမါသီဖျၢၣ်, ကွၢ်ထိၣ်ဒ့ၣ်ထိၣ်တၢ်အိၣ်ရၣ်န့ၣ်, တၢ်လီၢ်ခုၣ်တံၢ် ထိၣ်ထီကီ ထိၣ်ထီကီ, တဂၤဒုးတံၢ်လဲၤမကျဲဒိၣ်, ကမါသီလံန့ၣ်ဖျၢၣ်နီၤ, တၢ်လီၢ်ဒုးမုၢ်လၢပှဲၤ, ပှၤဝၣ်ခါဂ့ၤမးနီၤ. ဝဲမံစဲးသးဘုၣ်. ကမၤနံၤခိၣ်နီၤ ပကလဲၤကွၢ်ဝဲနီၤ, ဟဲအိၣ်ဒီးထံဆါလီၤနီၤ. ဝးဝးလီၤနီၤ မၤမုၢ်လၢဟဲတညါ ခီၣ်တမုၢ်ဟါလၢၤနီၤ, တၢ်ခီၣ်ညါမုၢ်ဟါယလီၤ မုၢ်အိၣ်တက့ၢ်, မုၢ်တက့ၢ်လဲၣ် မုၢ်လီၤနုာ်လၢတၢ်ကပီၤတက့ၢ်ဝဲနီၤ. ကွၢ်ဘၣ်နီၤ, ထံဆါအံၤ, နအိၣ်ဒီးတၢ်ပျီမီၢ်ယၤလံနအိၣ်မုာ်နီၤ. အိၣ်ပှၤသူအီၤတစံတစါ, ပှၤတၢ်လီၢ်တတဲလီၤန့ၣ်, သူအီၤတစံလံ, သူအီၤတစံ, အိၣ်လၢဒဲး, အက့ၤက့ၤကၠီၤလီၤလၢပှၤယီၢ်ပိၢ်ဖုပှၢ်အိၣ်န့ၣ်, ဘၣ်လဲၣ်. ကဲ, let's go. ခဲန့ၣ်ဒုး, ပကလဲၤမၤကဒၢယူၤ, ပကလဲၤမၤဆိကဒၢယူၤဒၢနီၤ, လၢကၠီထံၣ်ဝဲဒၢန့ၣ်, ဘှီလၢမုၢ်ဆါ, ဘှီလၢမုၢ်ဆါခါလီၤနီၤ, အဝဲ, ပဒိၣ်ဖျါစ့ကဲးလီၤ လၢမၤဟါဒၢဒုး, မုၢ်ဟါတၢ်ခံးနီၤ, ခိးကွၢ်တၢ်ဒၢလံနီၤ, ဘၣ်လဲၣ်ဒၢ, ဘၣ်လဲၣ်ဒၢ, ထံခိၣ်နၢ်တၢ်ဒံး, ပှၤတၢ်လီၢ်ဒုးထံဆါနီၤ, ပှၤသူၣ်လီၤဘုဒံးနီၤ, ပှၤထိၣ်လီၤဝဲနီၤ တၢ်ခဲ, ကဲ, လံနီၤ, အိၣ်ဖဲဝါခိၣ်ခိၣ်အံၤလီၤနီၤ, ဘၣ်မၢအဲၣ်စ့ဘၣ်တၢ်ဒၢနီၤ, မၤဟါဒၢ, မၤဟါဒၢနၤဒီး, အိၣ်လီၤတၢ်ဒၢ, ဖဲလဲၣ်, ဖဲလဲၣ်, အိၣ်ဖးလိၣ်လၢညါန့ၣ် ကဒၢယူၤမ့ၢ်ဧါ, အိၣ်လၢန့ၣ် သူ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 , ခံတုၤ, မုၢ်ဟါလၢယၤနီၤ, လၢတၢ်ကိး, မုၢ်ဟါယၤဝဲသူသူသူဝဲဒၣ်န့ၣ်, ဖျါကဲကဲ, ကဲယၤ, လဲၤဟ့ၣ်လီၤနခွါဒီး, မကျီခီဖျီကျီဖျီနၤ, ဘှီ, ဟ့ၣ်လီၤ, ခွါခွါဒီးက့ၤလီၤ, က့ၤလၢအဝဲလၢ ဃုဘၣ်ဒီးဒၢလီၤ ဘၣ်က့ၤယၤလီၤနီတဒၢလီၤ, တဂၤဒၢလီၤ, ဖံခိၣ်နၢ်တၢ်ဒံးယၤလံ, ခိးကွၢ်လၢနီၤ ဖံခိၣ်နၢ်တၢ်ဒံးမၤအီၣ်ကဒၢယူၤနီၤ. ဖံခိၣ်နၢ်တၢ်ဒံးဘှီလံ. ကဲ, ကျီမ့ၢ်ချ့အီၤ မိၣ်သးအီၣ်လံ, မၤပျီတၢ်မုၢ်ယဲ, မ့ၢ်စ့ဘၣ်မၤပျီတၢ်မုၢ်, မၤပျီလံတၢ်လံ, တၢ်ဒံးယၤဖိ မၤပျီလံတၢ်, မၤမ့ၢ်မူနီၢ်နီၤ ဖံခိၣ်နၢ်တၢ်ဒံးဧၢ, နထိတသ့မ့ၢ်စီၤညီန့ၣ် နအီၣ်ဘၣ်စ့လံနီၤ, နထိတၢ်ခါအံၤဒ်မ့ၢ်ညီဒီး နတအီၣ်ဘၣ်စ့ဘၣ်. တၢ်ပူၤခဲသ့ၣ်မၤပျီလံလံယဲဘၣ်, တၢ်တပီၢ်ဝံၤယဲဒ်မၤပျီပြဲလဲၣ်. ပှၤကနၣ်, ကနၣ်ထံတၢ်လံဧါ, တၢ်ဒ့, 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 ဘၣ်ယၤတၢ်ဒ့, တၢ်ဒ့, ဖံခိၣ်နၢ်တၢ်ဒံးကနၣ်ထံတၢ်လံဧါ. ကကိးသးဖံခိၣ်နၢ်တၢ်ဒံးဒီး, ဒူဒ့ ဖီဒူဒ့, ဟါ, တၢ်ယူၤသဲဟါလံ, ဟါကဒၢယူၤနီၤ, လၢဒဲဃၢၤ, ပှၤဖံခိၣ်နၢ်တၢ်ဒံးဝဲဟါလံဧါ. အခံကစီၤလံ ဟဲလၢမဲာ်ကီၢ်ဝ့ၢ်လံ တၢ်အံၤဒ် အဝဲဆူၣ်တလီၤဘၣ်, ဘၣ်လဲၣ်, မ့ၢ်တမ့ၢ်စးဘၣ်ယၤဒီးအဆူၣ်တလီၤဘၣ်, ဖံခိၣ်နၢ်တၢ်ဒ် ပဂုာ်ခံ, ဖံခိၣ်နၢ်တၢ်ဒ် နဂုာ်တခံလံဧါ, လဲၤသုးအီၤ လဲၤသုးအီၤ. ဖံခိၣ်နၢ်တၢ်ဒ်ဒီး ဘၣ်နကလဲၤဒီး နမၤဆူၣ်ကၠီဆူၣ်ကၠီလဲၣ်. ဝဲကလဲၤထီၣ်တဘူၣ်လၢၤ, ကၠီလီၤခံတၢ်ဖီလာ်လံ. ထီၣ်လီၤလံ ကွၢ်ဒ်နီၤ. ပှၤကကျီကကၠီကလဲၤလဲၤ, ကနၣ်တံၢ်ဒၣ်လံ, ဝ့, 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 ကစၢ်ကစီၤ, ကကျီတခဲဘၣ်သ့ၣ်ဧါ, ကၠီလဲၤလဲၤ, ကျီဟူအါတဂ့ၤသိး ကျီလၢခိၣ်ဃၢၤန့ၣ်. အိၣ်ခိးကွၢ်ဒ်နီၤ ကစီကဘၣ်, လီၤတဲာ်ဝံၤလဲၣ် ကျီ, ပှၤကၠီဖျါကနၣ်ဝဲလံန့ၣ်. မၤယီၤဒီး, ပှၤပၢ်ဖံကရၢတၢ်ဒ်ယီၤလီၤလံ, ဝ့ၢ်ကွၢ်ဘၣ်ဒ်, ဝ့ၢ်, ဘီတံၤ, ပှၤမၤတသ့လၢတက့ၢ်နီၤ, ဖံခိၣ်နၢ်တၢ်ဒ်အးလီၤကဒါလၢပှၤစုပူၤလံ. ဖဲမၤလၢမ့ၣ်အူစဲးတဝဲန့ၣ်, မ့ၢ်လၢ ခိးကွၢ်မ့ၢ်အခိၣ်မဲာ်ဒၣ်လၢ မ့ၢ်ခိးကွၢ်န့ၣ်အခိၣ်မဲာ်, ခိၣ်မဲာ်, ခိၣ်ဒၣ်လဲာ်တဲ, ခိၣ်မဲာ် မ့ၢ်ဆဲးခိးကွၢ် ခိၣ်မဲာ်, ကဲဘှီလံဘှီလံ. လဲၤလံ လဲၤလံ, အန့ၣ်ဝဲ, မၤဘူးမ့ၢ်ဘူၣ်ဒီးမၤယၤနီၤ, ဟဲမၤဘူးနၤဘူၣ်လီၤယဲလီၤစ့ဝဲ, အဲစ့ဘၣ်တုၤဘူးတၢ်ချ့ကတၢၢ်ညါ. ပှၤစံးဘၣ်, မၤကဲမ့ၢ်ဝံၤတၢ်လီၤပံယၤလဲၣ်, ဟါ. မၤကဲထီၣ်ဝံၤတၢ်လီၤပံ. ကဲခိးကွၢ်လၢမၤလီၤကန့ၢ်လီၤနီၤ. ဘၣ်ဃ့လီၤယီယီလီၤနီၤ. အကၠီဘၣ်ဒီးနီၤ. ဖံခိၣ်နၢ်တၢ်ဒ်ထီၣ်လၢသီတဂၤလံ. ဘၣ်ထုးလီၤယီယီနီၤ. တုၤလီၤဒီဘ့ၣ်ကွၢ်ဂ့ၤ, ဝဲမၤတဲအီၤ မၤတဲတဂ့ၤဒီး, န့ၣ်ဒီခွါန့ၣ်ဟံးဒီးဒီခွါ, အီၣ်ဆိလံ, ယီယီနီၤ, ဝဲဘၣ်ကွၢ်ဒီး ကွၢ်ဝံၤဒီး ကွၢ်ဝံၤဒီး, မၤလီၤယီယီ မၤလီၤယီယီ. ဝဲ ဟဲက့ၤ မၤကံလီၤယီၤ ကံလီၤယီၤ, ယီၤလံ ယီၤလံ, အိ နတၢ်ဒံးဒီးဝဲ, ဝဲယီၤဘၣ်ဘံကျါတဂ့ၤ, နတၢ်ဒံးဧါ, ယီၤမိၢ်ပှၢ်အိၣ်ဒီးဒူၣ်န့ၣ်နီၤ, ကဲ က့ၤအီၤလၢခီၣ်ဘိထံလီၤ, ကၠီဒီဒူၣ်, ဖဲလဲၣ်ဖဲလဲၣ် ယကဒိးန့ၢ်အဂီၢ်လံ, ခီနီၤ ခီနီၤ, အိၣ်အိၣ်ထံဆးဒီးမိၢ်ပှၢ်လဲၤလဲၤ, မၤယီၤနီၤ ဝဲမိၢ်ပှၢ်တၢ်, ဒရၣ်ကံလံအီၤ တုၤစိၤဘၣ်ဝဲ, အကလီၤပဲန့ၣ် ဟးကၠီဝံၤဝဲလဲၣ်လူၤ, မၤသ့လီၤ, မၤကွံာ်လီၤ, ဝါ, ကၠီထံ ကၠီထံ, အံၤနီၤ, ဝံၤလီၤတဲဒီး, ကျီလီၤလၢသ့ၣ်လၣ်လိၤဒီး, ကျီလၢသ့ၣ်လၣ်လိၤနီၤ, ကၠီထံလဲၣ်လဲၣ်နီၤ. ဝါ, မၤလီၤ, ထၢၣ်လၢအမ့ၢ်ထၢၣ်လၢကျါခိၣ်တမီၤ, အရကံကိး, အရကံကိးဧါ, အရကံကိးနီၤ. ဘၣ်မၤနၤလၢမူကွၢ်လိာ်ဧါ, ဘှဲ, ဘှဲဖးန့ၢ်, ဝံတံၢ်, တၢ်ယအီၣ်ဘၣ်ယတၢ်ဒၢလီၤ မဟါတဒၢဒီး ယအီၣ်ဘၣ်နၢ်ဖိလီၤနီၤ မဟါဒဲး, တၢ်ဒၢဒီးမ့ၢ်ဆါခါလီၤနီၤ. လၢအိၣ်ဒီဒူၣ်န့ၣ်, တဲလီၤဝဲထံဖး, အဝံၤဧါ, ဝံၤက့ ဘၣ်အိၣ်ဆူ ဘၣ်အိၣ်သူၣ်ဆိမိၢ်ပှၢ်ကဲလီၤ, ကဒိးန့ၢ်ဆိသုအံၤ, ကဲဆိသု camera မ့ၢ်အီၣ်, သးပှၢ်ဒီးဘၣ်က့ၤမၤ ဆီသုးခိၣ်ကးဒီး, ဆီဂ့ၤန့ၣ်, ယဆီကရၢပူၤန့ၣ် ဒုးပှဲၤပှဲၤယဲန့ၣ်ဒီး, နကဲယဆါနံၣ်ဝီနံၣ်ဝီယဲ, ဆီန့ၣ်, ပှဲၤပှဲၤဝဲန့ၣ်, ယသးဘိဘၣ်ယက့ၤကွၢ်ဒီး, က့ၤကွၢ်တၢ်ဘိ, နတၢ်မၤဒီးအံၤဒီးယဘ့ၣ်ယဒီး, ဘျဲလံ, မၤဂီၤ, ဒီးကယူၤကၠီအံၤ အဂ့ၤကသံၣ်ယဲမ့ၢ်ဧါ, အဂ့ၤကသံၣ်မတၤဒုလဲၣ်, ဂ့ၤလၢဘၣ်အီၣ်ယဲနအီၣ်နဝံၤ, ဆိကမိၣ်န့ၣ်နအီၣ်ဒီးအဝဲ, တၢ်ညၣ်ဂဲၤဆိက့ဒီး, အဂ့ၤလၢနအီၣ်ဒီးဆၢယမး, ပှၤမ့ၢ်လဲၤအိၣ်လၢယကျိာ်န့ၣ် ပှၤဒီဒူၣ်, ယလဲၤမၤဘျီ အဝဲနံၤဒၣ်လၢ, လဲၤပိာ်လိၤအီၤဒီးယတလီၤကီလဲၣ်, ယိၤဝဲထံၣ်လၢနဲဒီးတၢ်ယလဲၤမၤဒ်မး, လဲၤကျီန့ၢ်တကွံလၢက့ၤဃ့ဃာ်တၢ်ကန့ၣ်, မၤပှၢ်တဲလၢယဲ, မၤပှၢ်တဲ, ကဲ မုၢ်ဂီၤလီၤနီၤ, အကၠီဘၣ်ယဲနီၤ, အမိၢ်ပှၢ်လၢ အမိၢ်ပှၢ်လၢလၢလီၤ, အကၠီ, တၢ်တဝီညါအံၤဘၣ်လၢဖိမး, အမိၢ်ပှၢ်, တၢ်တဝီညါအံၤဘၣ်လၢဖိ, အဝဲအီၣ်ဘၣ်ကၠီလီၤ, မၤဂၤပျဲပျဲ, ဖးဘိလၢ, နက့ၤဃိဒီးအဖိလီၤ, နဘၣ်ဒီးကွံလၢ, တၢ်လၢအိၣ်ကလါဖိဒီးနီၤ, ကၠီတအိၣ်လၢၤဘၣ်နီၤ, တၢ်နမ့ၢ်ဆဲးအီၤဒ်သိးနူဃဲကဒါဒ်ဘၣ်နီၤ, ဘၣ်, ပှၤတၢ်ဝီညါဒုး, အိၣ်အဖိခါဒံးဘၣ်ဒီး လဲၤဘၣ်ယကလဲၤလၢအဖိ အသုဒံၣ်တပျၢ်လဲၣ် လၢဖးဝါဒံၣ်အဒုးမၠးလံလီၤ မၠးလံ တၢ်မၤယအီၣ်ဘၣ်ဖိလီၤ အဝဲဘၣ်အီၣ်ကၣ်က့ၤအဖိန့ၣ် တၢ်ဒၢယအီၣ်ဘၣ်ကၠီ နၤတယၤခံဂၤအီၣ်ဘၣ်အါလၢဖိလီၤနီၤ အဖိန့ၣ် ဖိန့ၣ်သ့ၣ်ဝံၤလီၤ ခါန့ၣ်ဘၣ်ဒီးမ့ၢ်တၢ်မံၤကၠီသွံလီၤနီၤ အဝဲသွံလီၤလံနီၤ အါလဲၣ် ကဲနီၤ ပမၤဒုးဝံၤလံနီၤ ကွၢ်ကွၢ်လၢပကလဲၤလံ ခဲမးပျၢ်လီၤနီၤ တိၢ်နီၣ်သး မၤဝံၤလံနီၤ အိၣ်ဘၣ်က့ၤဘၢက့ၤအဖိနီၤ ဒံၣ်ဘီ ဒံၣ်ဘီ ဒံၣ်ဘီလၢတၢ်ပူၤနီၤ ဟဲစ့ဘၣ်ကဘီလီၤအံၤ ကခိဒံၣ်ဘီဖဲနီၤ ဒံၣ်ဘီ ခီဖျီနီၤ ဖျီပြဲလီၤ အဝဲမ့ၢ်တဘၣ်ဒ်ဝံၤလီၤ ဖျီပြဲလီၤနီၤ ခီဖျီတဂၤ ခီခိၣ်တဂၤလံနီၤ ဆီၣ်တံၢ်လီၤမ့ၢ်ခဲလၢာ် ဆီၣ်တံၢ်လီၤခဲလၢာ် အဝဲညီမ့ၢ်ထံၣ်တ့ၢ်ဘၣ် ဘုလီၤ ဘုလီၤ လီၤဖးယီၤ ဆူလီၤမ့ၢ် ဟဲဒီး မၤခိၣ်ထီၣ်ဟီ ယခိၣ်ထီၣ်ကဒါလံ ဟဲထီၣ်ကွၢ်က့ၤ အဖျါ ခူလံခူလံကွၢ်မၤဒံၣ်ဘီနီၤ အမိၢ်ဘၣ်စဲးကိးဘ့ၣ်ကိးဘ့ၣ်ခူဘ့ၣ်ဆံတၢတ့နီၤ နံၤလဲၣ် ပစးကီး လၢတအိၣ်ကဲယံာ်ဘၣ်နီၤ ခံဒုၣ်ဖျါလၢ တၢ်ဆူန့ၣ်လီၤ မၤယံာ်ယၤနီၤတၢ်ဒ် အဖးဒိၣ်ဘ့ၣ်ယၤဒ်ဘီ မၤယဲန့ၣ် မ့ၢ်ဖုအီၤလီၤဒီးသွါဘံကဒိလီၤ မ့ၢ်ဆဲးဝဲယီၤလံန့ၣ် မ့ၢ်ပူၤဝဲတၢ်ခါကဲ လၢပူၤဝဲ လၢညါမၤအီၣ်ဖျၢၣ်ဖဲဒီး ခူၣ်လီၤလၢန့ၣ်လၢဖီလာ်ယဲ စံးဘၣ်ခူၣ်လံ ခူၣ်လံ ဝဲမ့ၢ်ထူၣ်ဖျဲးဒုး ဝဲဒ်ဘီဘ့ၣ်မ့ၢ်ထူၣ်ဖျဲးဒုး က့ၤဖီၣ်လၢဟံၣ်ဘ့ၣ်ချုး ခူၣ်လီၤဆူၣ်ဖးယီၤဒီးန့ၣ် ဆူလံ ထံလၢ ထံလၢမ့ၢ် ကံဒုၣ်ဖျါလၢ ခိၣ်ဒ်ဘီ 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 ဒ်ဘီဝဲတၢ်ပူၤလၢဖီၣ်မ့ၢ်တချုး က့ၤဖီၣ်လၢဟံၣ်သး ဘၣ်လၢဖီၣ်လီၤဝဲ ဝဲတၢ်ပျီပူၤဒုး ကံဒုၣ်ဖျါ မ့မ့ၢ်ဒ်ဘီလၢမုၢ်ဟါဘ့ၣ်န့ၣ် နစှၤဃီဒီးပြီလီၤနီၤ, မ့ၢ်ဒ်ဘီလၢဘ့ၣ်နခူၣ်ဖျိလဲၤလါယဲလဲၣ်, တဘ့ၣ်န့ၣ်ထံနီၣ်လီၢ်လံ, ထံနီၣ်လီၢ်, တၢ်ဘ့ၣ်အပူၤ, အဝဲတၢ်ပူၤလံ, တၢ်ပူၤလံယဲဒီး ထံနီၣ်လီၢ်လံယဲန့ၣ် ဘုလဲလိၤန့ၣ်မးယဲလဲၣ် မ့ၢ်အလီၢ်ဒ်သိးဘၣ်ဟီ အလီၢ်မၤသးဒ်လဲၣ်, ကညိလီၤ ကညိလီၤ ကညိလီၤ, ဘုဃီ ဘုဃီ ကံဒုၣ်န့ၣ်, နခိၣ်ဘျီလီၤ ခိၣ်န့ၣ်, ပူၤက့ၤဒီးလီၤ, က့ၤထီၣ်တၢ်ဖီခိၣ်လံ, ကွၢ်ကၠူၣ်လီၤဖျါ, အအိၣ်ဖဲန့ၣ်လီၤ, ဟဲထီၣ်ဆံးဖိ, လီၤလၢ ဟဲထီၣ်လံမ့ၢ်, ဟဲလၢ, ခီကီ, အိၣ်လၢက့နၢ်ဖဲ ဖဲက့နၢ်ခါန့ၣ်, ကဲဖိထီၣ် ကဲဖိထီၣ်, ဝဲ, ကဲ အက့နၢ်လိၣ်န့ၣ်, ဝဲက့ၤအိၣ်ဖဲတၢ်က့နၢ်ဖဲတၢ်သူသူဘိန့ၣ် ဖဲန့ၣ်, ဟဲဒၣ်လံ, အခိၣ်သၣ်ပၢထီၣ်လံဒီး, အခိၣ်သၣ်, ဝဲက့ၤလီၤလံ က့ၤလီၤလံ, ဟဲထီၣ်လံ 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 အဒိၣ်ကံၣ်ဒီး, ဝဲ, န့ၣ်ဘီဘ့ၣ်, ဘ့ၣ်လံ ဘ့ၣ်လံ, ဘ့ၣ်လံနီၤ, တၢ်ဆိၣ်ဂ့ၤဆိၣ်ဝါလီၤ, အိၣ်, န့ၣ် ဒ်ဘီဒ်ဘီ, န့ၣ်ကဘီရ့ၣ်နီၤ, ဖးဒိၣ်, ခူၣ်ဒီးထံထံဒီးဟဲထီၣ်ဘံၣ်နီၤ, ခူၣ်ဒီးဖိ, ခူၣ်ဒီးဖိ, မူတိၢ်ဘဲ, မူတိၢ်ဘဲလံနီၤ, တၢ်ညါဘၣ်ဝံၤဒါလံယၤဟီ, ဝံၤခီလဲၣ်, ဝံၤဝံၤ န့ၣ်ဘ့ၣ်နီၤ, ဒ်ဝီဒ်ဝီ ဒ်ဝီဒ်ဝီ န့ၣ်ဘ့ၣ်ဝီဘ့ၣ်, ယၤ အကဖုနီၤ. န့ၣ်ခိၣ်ဒံဖိနီၤ, ကွၢ်ထံနီၤ, ညိဒံးဒီး လၢကမၤ, ဟးစံးဘၣ်, ညိဝဲလၢကမၤဒီး, ပာ်လီၤကဒါ လဲၤလဲၤန့ၢ်ဒံဘီဘံၣ်ဒီး, အိၣ်ဒံဘီဘံၣ်မးထံဆါလီၤနီၤ, ဟးန့ၢ်တဘ့ၣ်ဒီး, အိၣ်ဝဲလၢ, အဝံၤအဝံၤဝဲ, အဝံၤဝံၤဘဲဘဲနီၤ, တမုၢ်တကိး, အဒံဘီမ့ၢ်ဝံၤဒီး ကိးလၢကိးဆါ, လၢကမၤနံၤနီၤ, ကမၤနံၤ ကမၤနံၤ ကမၤအံၤ ကမၤအံၤ ကမၤသီ ကမၤသီ, ဒံဘီ, ဒံဘီအံၤ, ထံဆါကတဲနီၤ, ထိၣ်သ့ၣ်အိၣ်ယဲန့ၣ်မး, ထိၣ်ဒ်လဲၣ်လဲၣ်, ဝဲအီ ၣ်, တၢ်ဂၤန့ၣ်ထိၣ်တဘ့ၣ်, ဒ်လဲၣ်လဲၣ်, ထိၣ်ဒ်နီၤ, ကဲ, ဝဲဝဲသီလဲၤလဲၤလီၤမ့ၢ်, ဒံဘီဘံၣ်နီၤ, အန့ၣ်မ့ၢ်ဧါ, အန့ၣ် ကၢတံၢ်လံ, ကၢတံၢ်လံ, ကဘၣ် ကဘၣ်ကဃ့ကီဝဲညိဒီးလီၤကီဒိၣ်မး, တဘ့ၣ်တဘ့ၣ်ဘၣ်ကူၣ်အီၣ်တပှၢ်တဃဲနီၤ, ဝဲဘၣ်ဟဲ, တီတီခံဂၤညါန့ၣ် တၢ်အံၤမ့ၢ်ဟဲလီၤန့ၣ် ပနၤသၣ်ဒိယဲနီၤ, ဘၣ်, ဝဲသီလီၤမုၢ်န့ၣ်ဝဲ, ပှၤဒံဘီဘံၣ်ဒ်, ထံဆါကတဲ, ကဘၣ်, ကဘၣ်ကၢကၢယီၤဝံၤလီၤ, ကၢဃံလီၤဒီး, ကၢတံၢ်ယီၤခံ, ကၢဃံ, ကၢဃံဝီဒီး, ကၢဃံတဝီဒီး, တၢ်တမ့ၢ်တဘ့ၣ်ခံဘၣ်မ့ၢ်ဘၣ် ကံလိခံပီၢ်ညါနီၤ, ကံလိခံပီၢ်, ဝဲဒၣ်မ့ၢ်ဃဲလီၤဆိဒၣ်တၢ်ခါန့ၣ်, ဃဲလီၤဆိဒၣ်, လီၤကြီဝဲလံ, ဒ်ဘီပတီၢ်ညါန့ၣ်တၢ်ခါန့ၣ်, လၢမ့ၢ်ထံၣ်ဒ်ဘီကိးယၤနီၤ, ခိးမၤနၤခိးကၠီၤဝံၤပြဲးဒ်နီၤ, မ့ၢ်မၤလၢစံးဘၣ်, ခါခါခါတဝဲအီၣ်ဃၢၤ, ဖီၣ်ထိၣ်တၢ်လဲၣ်, ဖီၣ်ထိၣ်တၢ်လဲၣ်, ဝဲနီၤလံနီၤ ဝဲမ့ၢ်ထူၣ်ဖျဲးတဘျီ, ကၠီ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 , ဘၣ်, ဟလီၤထီဘိ, ထုးလၢ, ဒ်ဘီဒိးဘၣ်မုၢ်ကီၢ်ဘ့ၣ်ယဲနီၤ, မုၢ်ကီၢ်ဘ့ၣ်ပာ်တ့ၢ်လၢဟံၣ်နီၤ, တၢ်ယမိၢ် စံးအီၣ်လံစံးဘၣ်နီၤ, နဒိးဒံၣ်ဘၣ်ယၤဒ်နစိနီၤ, အဒံၣ်ဘီယၤယၤဝဲကွၢ်ဝဲဒုး, သးတအီၣ်ဒုး ကိးဝံၤချ့ဝဲလဲၣ်နီၤ, ကဲပဟးထီၣ်ဃုအီၣ်ဒၣ်လံဒ်ညါနီၤ, ပဟဲဖဲကမၤသီလၢနီၤ, ပန့ၢ်တဘ့ၣ်လံ ကဲပကလဲၤကွၢ်လၢမဲာ်ညါတီၤနီၤ, လီၤဝဲ, မ့ၢ်နူမ့ၢ်နူ, တီလီၤဒီးမ့ၢ်နူဃၣ်ဒီးလံ, အီၣ်ကဒီးလံနီၤ, လီၤဒီးဟီစံးဘၣ် စံးဘၣ်, အီၣ်မ့ၢ်နုာ်လီၤ, တၢ်ခါလဲၤလဲၤ နမ့ၢ်က့ၤလၢ, နမ့ၢ်က့ၤလၢနဘိလီၤ အီၣ်ဘၣ်လၢၤဘၣ်, အီၣ်ကွဲးသိပူလၢနက့ၤလီၤ, ဝဲနလီၤတဲာ်ကလါဒီး ဝဲဖီလီၤအံၤ, ဝဲ, ဝဲ, ဒ်ဝဲဘၣ်တဲာ်ဖိလၢခံကလါ, ဝဲ, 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 လီၤတဲာ်ဒီး, န့ၣ်မး ဒ်ကဘ့ၣ်, လီၤတဲာ် တၢ်ပနီၣ်ဒီးစ့မူလီၤလံန့ၣ်, လီၤနတၢ်ပူ, ဒၢလီၤ တၢ်ပူအံၤဖဲရ့ဒီး, ဒၢလီၤဘျဲဝဲဒီး, ဘၣ်ဒၢကဲဝဲနၤဖဲညါသံယၤ, ဒ်ဘီ မုၢ်ဟါလီၤကဘှါက့ၤ, ဒ်ဘီ, ကွၢ်ဒ်ဘီ, တတိၢ်တတိၢ်တတိၢ်တလီၤဆီ, ဝဲလီၤတဲာ်လံ ဝဲလီၤတဲာ်လံ ဝဲလီၤတဲာ်လီၤဒူၣ်ဒီး, ခီဒီးအယၤအံၤ လီၤတဲာ်ယၤပာ်, ခီဒီးအယၤဒီး ဝဲလီၤတဲာ်လံ, လဲၤသးတိၢ်ဒီးလီၤ, တၢ်ဟဲကၠီနၤသံတပူၤလၢယဲ နီၤ, ဝဲ မၤလၢပျၢ်လၢသိပိလီၤ, ဟဲပာ်ဝဲ, ထၢထၢထၢန့ၣ်လီၤ, ထူလီၤဆီလီၤပြဲပြဲနီၤ, ဟဲပာ်အံၤ, ကိၣ်ဖျီ, ထၢထၢခဲ ထၢခဲ ယကၠီ ယကၠီလီၤ, ဘၣ်နဖီၣ်လီၤဘၣ်ကၠီ, ဘၣ်မး, နလီၤဒူၣ်လီၤ, အိၣ်ဒၣ်ပာ်, လီၤတဲာ် စံၣ်အီၤဘ့ၣ်လံ, ကၠိပာ်လီၤလံ, လၢနဘိန့ၣ်အအိၣ်ဘၣ်နီၤ, ဘှဲလီၤ ဘှဲလီၤ, ဘှဲလီၤနီၤ, လီၤတဲာ်ကယၤ ဘီဒီးလံတဟါညါ, အိၣ်, ယူၤဝ့ၢ်ဝီၤယၢ်ယၤဖိပျံၤလီၤ, ထၢဒီးမၤကျီသၣ်ဒီးလံ, ထၢဒီးမၤကျီသၣ်လံ, ဒီးခွါဖီၣ်န့ၢ်တကုာ်ဖိလံ, ဒီးခွါဃုလီၤလံဒီးခွါ ခဲဆၢလီၤအံၤ, ယီဝဲလံ, ဆါလီၤနီၤ, ကၢဒီးလံနီၤ, ဃၢဃၢ ဃၢဃၢ, လဲၤဒိနဝါထူၣ်က့ၤ, ဆီဆီလီၤန့ၣ် အိၣ်ယၤန့ၣ်န့ၣ်, မၤလံ, ဘိဒီး, မၤမွါလီၤကဲ, ဘှါလီၤယဲတၢ်ကံၣ်လၢလၢ, န့ၣ်, န့ၣ်, ဘှါ, ဒ်သိးပနၢ်ဃၣ်လီၤဒၣ်နီၤ, အီလံနီၤ, ဃၣ်ဖျၢၣ်လီၤလံနီၤ, ဆိဆိဝါလီၤနီၤ, ဘၣ်လၢဃၣ်ဘၣ်မူနီၤ ဖျၢၣ်တဂၤဘၣ်, အဝဲတဂၤ အယၤပှၤလုၢ်လီၤအိၣ်တဂၤန့ၣ်, တဖျၢၣ်လီၤန့ၣ် အိၣ်န့ၣ် ကံလိဘျဲၣ်ဒီး, န့ၣ်ဒီဒူၣ်ဒီး ထံလၢ Facebook ဘၣ်န့ၣ် ဝဲ ဒီးခွါဧၢ, ဝဲတရူးလီၤဝဲ, ယူၤလံဧၢ, ဘၣ်ကိးဃါန့ၣ် မ့ၢ်ဒိၣ်ကဲမး, အံၤဒီဒူၣ်ဒီထၢဒီးခွါ, ဟဲကွၢ် တဟါလီၢ်လီၢ် တဟါလီၢ်လီၢ်အံၤ အီလံ တအီန့ၣ်နီၤ, ဘူၣ်ပှဲၤပူလၢလံန့ၣ်, အီန့ၣ်ဝံၤဒီး, မၢလီၤဒီး ဒီးလၢကီၢ်ချၢကိးထီၣ်ဘၣ်ဆိကနၤလီၤ, အီမ့ၢ်ဝံၤန့ၣ် comment လီၤနီၤ, နကွၢ်ဝဲအံၤ, ဖိဒိၣ်စ့ဘၣ်မၤဝဲကနၤနီၤ, ဖိဒိၣ်စ့ဘၣ်ဘှီလဲၣ်ကိၣ်ယၤ, တၢ်မုာ်ဘၣ်လံ, လၢခါပြံဒံပာ် မုၢ်မဟါန့ၣ် တၢ်ဃါလီၤဝဲ, တၢ်ဖိဃါလီၤ. ကၠီတၢ်ဃါ. မ့မ့ၢ်အိၣ်ဘူးဒီးမါန့ၣ် မုၢ်မဟါန့ၣ် စှီၤဒုးလၢမါတၢ်ဖိဃါဝဲယ့ၢ်လီၤ. မ့မ့ၢ်ဟဲလံလီၤန့ၣ် စှီၤတၢ်ဖိဃါခါ ဘၣ်ဒိးနးလၢတၢ်ဖိဃါလီၤန့ၣ်. လီၤတံၢ်ဝဲန့ၣ် လီၤတံၢ်. မ့ၢ်အိၣ်လၢဟံၣ်ဒီး နစိၤတၢ်ဃါ. ဟဲလံဒီးစိၤတၢ်ဃါလီၤဝဲ. န့ၢ်ဝဲတပူၤဘူၣ်အီၤလံနီၤ. ပမ့ၢ်ထၢမုၢ်နီၢ်ဒုးဒီဒူၣ်ဝဲနီၤ. ပမၤဖဲအီၣ်ဂီၢ်အီၣ်ဂီၢ်လီၤ. တမ့ၢ်လၢပတဲဂ့ၤတဲဝါဘၣ်. ဘၣ်မၤဝဲဒၣ်မၤလၢမုၢ်ဆါခါမ့ၢ်နီၤ. ပဃုအီၣ်လၢမုၢ်ဟါတပျၢ်ဂီၢ်ပျၢ်ဂီၢ်, မ့ၢ်န့ၢ်အီၣ်လၢဂီၤခီကသူတပၢၤတပၢၤဘၣ်လီၤနီၤ. န့ၢ်အီၣ်ဒံးဘီခံဘ့ၣ်လံ. ဝဲ ဝဲ ဝဲ. ဒ်လဲၣ်လဲၣ်. ယဒ်လဲၣ်လဲၣ်ဝဲ. ဖုလီၤမၢကစၢ်. ဝဲတဘ့ၣ်ဖးဒိၣ်န့ၣ် ဒီးခါန့ၣ်. ဖီမ့ၢ်ယၤ. အိၣ်တဂုၢ်ဘီန့ၣ်ဒ့. ဝဲကွၢ်ဝဲဒ်ထီၣ်လီၤဘ့ၣ်ပြံကီၢ်ညါ. အိၣ်တဂုၢ်ဘီ. အိၣ်မးဖဲလီၤ. အိၣ်ဒ်ထီၣ်လီၤလဲၣ်လဲၣ်နီၤ. ဒ်လဲၣ်လဲၣ်နီၤ. ခဲမုၢ်လၢမၤယဲလီၤ. မ့ၢ်ဖးဒိၣ်, မ့ၢ်ဖးဒိၣ်န့ၣ်. တဲမုၢ်ဖါတံၢ် တမူတကိးဂီၤဒဲးနီၤ, တၢ်ဆူဒုးဒ့ၣ်ဘီပူၤနီၤ, မိၢ်ပှၢ်က့ၤဝဲလၢဖဲမုၢ်ကီၢ်လီၤ, ဖီတချုးလီၤနီၤ မိၢ်ပှၢ်ဘ့ၣ်, ခါန့ၣ်ဒုး ပဆိကမိၣ်ပကဖျးအီၣ်ဝဲနီၤ, မၤကဝီၢ်ဖးပယီၤဖးဘိဘၣ်နီၤ, ပကကွၢ်နီၤကဖျးဒ်နီၤ. ခူၣ်လံ, ခူၣ်ပျးလံနီၤ, ကန့ၢ်အန့ၢ်အီၤဒ်ယၤဘၣ်ဒံးဘၣ်. ဒ့ၣ်ဘီဒ့ၣ်ဘီနီၤ. ပူၤလၢန့ၣ်ဆူၣ်မ့ၢ်အိၣ်လၢ, အိၣ်လၢန့ၣ်ဟီပူၤ, လီၤကွၢ်လၢန့ၣ်ဟီ. လီၤလိၤလိၤန့ၣ်, ဝဲက့ၤဒၣ်လၢပှၤန့ၣ်, တၢ်ပှၤ ဒ်ပှၤပှၢ်သံမၤဘ့ၣ်န့ၣ်. လၢတတီၤနီၤ, အက့န့ၣ်အမူကီးလံနီၤ, လၢဝဲဆူ, လၢပူၤဟူလၢလဲၣ်. ကဲ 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 ဒ်ဘီဖျါလံနီၤ လူၢ်န့ၣ်နီၤ, ယကဘုးလီၤနီၤ, နီၤ, ဘီဆံခိၣ်, ပျါလီၤ, မိၢ်ပှၢ်ဂၤနၤတဘ့ၣ်နီၤအံၤ, ပှၤတဲဘ့ၣ်ဒုးဘီနၤနီၤ, ဘီဝဲ, ပှၤထံဆးနီၤ, ထံဆးနီၤ, ဖီဃာ်လံ, OK, မိၢ်ပှၢ်တဘ့ၣ်န့ၣ် ဖးန့ၢ်န့ၣ်, ပံလီၤပံတၢ်ဘံၣ်လၢ, ထံဆးဂံၢ်တ့ၢ်နီၤတဘ့ၣ် ဒ်ဘီဒ်ဘီ, လဲၤလဲၤကီလံ OK ဒိၣ်ဒၣ်ဧၢ, ခီ, OK, ခီနီၤ, ဒ်ဘီဒ်ဘီ, ဒ်ဘီဝဲ, ဘီတဘ့ၣ်နီၤ, တဘ့ၣ်မိၢ်ပှၢ်တဘ့ၣ်နီၤ, မိၢ်ပှၢ်, မိၢ်ပှၢ်ဒီးဖးန့ၢ်တဘ့ၣ်နီၤ, သးခုယၤ, သးခု, ပှၤခူန့ၢ်ဒ်ဘီဘ့ၣ်နီၤ, ဖးန့ၢ်လံ ဒဲးလီၤကလၢ, လီၤကီလၢ, အဃိက, ခီဒီးဖျါဒံးကနီၤလၢက့ၤလၢလီၤမနုၤနီၤ, ခံဝဲလံ ခံဝဲလံ, စၢၤဝဲလၢဒဲးတဝဲနီၤ. ကဲထီၣ်ဝံၤဆိအကုလီၤ, ကဲဝံၤဆိအကုလီၤ. ကဲနီၤ အဝဲခါန့ၣ်ဒုး ပလဲၤလၢဒ့ၣ်ဟဲက့ၤလံနီၤ, ပကကွၢ်ဒ့ၣ်ဘီခါနီၤ, အဝဲပန့ၢ်သၢဘ့ၣ်မး, သၢဘ့ၣ်ဒုးဆိကမိၣ်ဒုး ကဘၣ်တပၢၢ်နီၤ, ပကွၢ်ပျးဝဲဒၣ် ပကထုးထီၣ်ပျးန့ၣ် ဒီပုၢ်ဒီဝဲၢ် နီတစဲးနီၤ, ပလဲၤလၢဒ့ၣ်တဟါန့ၣ် မူခိၣ်န့ၣ် အဝဲဖှံလီၤခါန့ၣ်နီၤ, မ့ၢ်ဘၣ်လၢစူၤမ့ၢ်ဒိၣ်န့ၣ် ဒ့ၣ်ဘီ ကိးသီၣ်ရၣ်နီၤ တၢ်လီၢ်လၢ တဘ့ၣ် ဘ့ၣ် ခံဘ့ၣ် ဝဲဒၣ် ကဘီကၢ်အခီၣ်ယၤကိၣ်ညါယဲနီၤ, သၢဘ့ၣ်န့ၣ် ဒ့ၣ်ဘီလဲၤလဲၤ ဒ့ၣ်ဘ့ၣ်လၢဖးန့ၢ်, ဒ့ၣ်ဖးန့ၢ်လၢနီၤ, ဒ့ၣ်ဘီအံၤ လီၤလူၢ်မ့ၢ်ကလီၤနီၤ, ဒ့ၣ်ဘီ သၢဘ့ၣ်နီၤ အံၤမူခိၣ်တစူၤဘၣ်နီၤ, မူခိၣ်မ့ၢ်စူၤန့ၣ် အဝဲ အလီၤအါဒံးနီၤ, တၢ်လီၢ်အံၤနာ်သ့ၣ် အဝဲဆှါယက့ၤယဲနီၤ, န့ၢ်သၢဘ့ၣ်လီၤတဟါညါအံၤ, အဝဲဒၣ် ပမၤတၢ်မုၢ်ဟါလီၤဒီးပဟဲလံအီၤနီၤ, ခဲမုၢ်ဆ့ၣ်ဒုး အဝဲဘၣ်ကသူဝံၣ်ဘဲဘဲလံနီၤ, အဝဲဒ့ၣ်ဘီသၢဘ့ၣ်နီၤ, အဝဲဒၣ်တၢ်ဘျုးတၢ်ဖှိၣ်ကိးဂၤဒဲးလီၤ, ပှၤလၢကွၢ်ဘၣ်တၢ်မူဒံးဖးလံအံၤဘၣ်ဒံးဘၣ်နီၤ, အဝဲဒၣ်မၤဆိသုမၤန့ၢ်ကဲပဒုၣ်ပဒါကိးဂၤဒဲးနီၤ, အဝဲတိၢ်နီၣ်သးတၢ်မူဒီးလၢခံတခီနီၤနီၤ, ပကဟဲဃုအီၣ်ဃါဒီးနီၤ, အဝဲဒၣ်တဟါညါဒုးန့ၢ်ဒ့ၣ်ဘီသၢဘ့ၣ်ဒုး ဘၣ်တပၢၤမုၢ်နီၢ်လံနီၤအံၤ, ဒ့ၣ်ဘီသၢဘ့ၣ် ထံဆါနီၤ, ကဲပကတိၢ်နီၣ်သးဒီးလၢတၢ်မူလၢအသီတကါနီၤ, မ့ၢ်ဖးဒိၣ်ကိးဂၤဒဲးနီၤ, ဒ့ၣ်ဘီသၢဘ့ၣ် ဟဲလၢ ဟဲလၢယကိးတဂၤနီၤ, လဲၤအီၣ်ဒ့ၣ်လၢမ့ၢ်ကလီၤပျီ, ဟဲဟးလၢလၢယကိးဝဲဘၣ်, ဒ့ၣ်ဘီ, ဒ့ၣ်ဘီဖးန့ၢ်လၢလၢလီၤ, ဒ့ၣ်ဘီထါမၤဆါလၢလၢလီၤ, ဒ့ၣ်ဘီသၢဘ့ၣ်နီၤ, မ့ၢ်လၢပှၤဘုၣ်ဝဲတမ့ၢ်ဘၣ်, ဘၣ်လူၤပှၢ်တဃဲၤလီၤအံၤ, ဘၣ်လူၤဘၣ်ခူၣ်ပယီၤလၢတၢ်ပူၤ ကဲ ကဲလီၤကဒ့ၣ် ဒ့ၣ်ခိၣ်လံနီၤ, ပဆွံလီၤကဒါဒ့ၣ်ဘံဒ့ၣ်ဘီလီၤလၢလံ, နန့ၢ်ဒီးတၢ်ဖိဃၢ်မံၤမံၤဒ်အံၤ, ဟဲ ကိးဝဲဘၣ်လဲၣ်, တၢ်မံၤဒီးမၤလၢကဲ တၢ်ဒ်ဃၢ်လဲၣ်, အဝဲ တၢ်ဒ်လဲၣ်, ကိး, ကိး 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 ကိးဘၣ်လဲၣ် ကိးဘၣ်လဲၣ် တၢ်ဒ်ဖိဃၢ်လဲၣ်, ကိးလၢမူဒါ, တၢ်ဒ်ဃၢ်လဲၣ်, ယကိးတဘၣ်ဘၣ်ဒ် ယသးပ့ၤနီၣ်လီၤ, မဲာ်ဒ်လဲၣ်, မဲနူ မဲနူ, မဲနူ, မဲနူဝံၤလီၤဒီးတကံၤသွၣ်, အံၤမဲနူအံၤ, ပၢ်တကံၤသွၣ်ယဲနီၤ တမဲနူ, မဲနူဃၢ်နီၤ အံၤ, ဝံၤလီၤဒီးဃၢဃၢ်, ဝံၤလီၤဒီး အဝဲဒၣ်ဒ့ၣ်ပှ့ၤသၣ်ပာ်ဘ့ၣ်ခံဘ့ၣ်ယဲ, လၢဟီဒုး ဒ့ၣ်ဘီသၢဘ့ၣ်ဒီးဒ့ၣ်ထီလီၤနီၤ, ကဲ ကဒ်လီၤနီၤ, ဒ်လီၤ, bye bye.